ကဖးဒိကနၣ်လံာ်စီဆှံခံတီၤ ဒ်ပသရၣ်လၢကလုာ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါဃုထၢပာ်ဝဲအသိး, တတီတီန့ၣ် ဖျါဝဲဒၣ်ဖဲလံာ်ဒၤနံးယ့လးအဆၢဒိၣ် 12 အဆၢဖိ 13, မ့မ့ၢ်နဲဒၣ်အံၤ လဲၤတၢ်တုၤအကတၢၢ်တက့ၢ်, ဒီးနကအိၣ်ဘှံး, ဒီးဆၢထၢၣ်လၢနဂီၢ်အပူၤလၢမုၢ်နံၤတဖၣ်အကတၢၢ်လီၤ. လံာ်စီဆှံတတီၤအံၤ မ့ၢ်စ့ၢ်ကီးပဝဲ ဝ့ၢ်ပသံၣ်ကညီစီၤဘျၢထံခရံာ်တၢ်အိၣ်ဖှိၣ် တၢ်တိာ်ထူလၢ 2024 နံၣ်န့ၣ်လီၤ. ခံတီၤတတီၤ ဖျါဝဲဒၣ်ဖဲလံာ်အ့းဖ့းစူးအဆၢဒိၣ် 6 ဆၢဖိ 10, တၢ်ကတိၤလၢခံကတၢၢ်, ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိအကမီၤအဂံၢ်အဘါအပူၤတက့ၢ်. တၢ်ဘျုးဒိၣ်မးလီၤ. အဆိဒီးဒိၣ်အါ, သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ယဒိးန့ၢ်ဘၣ်တၢ်ခွဲးတၢ်ယာ်, တၢ်ဆၢကတီၢ် လၢယကစံးကတိၤဘၣ်ကစၢ်ယွၤအကလုၢ်ကထါ လၢဒီပုၢ်ဝဲၢ်မိၢ်ပၢ် သရၣ်သမါ တၢ်အိၣ်ဖှိၣ်ဖိသ့ၣ်တဖၣ်အမဲာ်ညါအဃိ, စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ပပၢ်တၢ်အိၣ်ဖှိၣ်သရၣ်ဆဲးလီၤယၤဖိ, တၢ်ထံၣ်မဲာ်ထံၣ်နါန့ၣ် နကဘၣ်ဟ့ၣ်တၢ်ကစီၣ်အဂ့ၢ်ဒ်လဲၣ်. လၢအပူၤကွံာ်န့ၣ် ဘိစီ, ဘိစီ တၢ်ထံၣ်မဲာ်ထံၣ်နါမုၢ်ထူၣ်တၢ်ဘါန့ၣ် ဘိစီ ဘၣ်ဟ့ၣ်တၢ်ကစီၣ်, ဒီးဆၢကတီၢ်နၣ်ရံၣ်ခဲအံၤန့ၣ် လၢဘိစီအခၢၣ်စး ဘၣ်တၢ်ဃုထၢထီၣ်ယၤ, ဒီးယဆိကမိၣ်လီၤယသး, ယတလၢတပှဲၤဘၣ်. ယတၢ်ပာ်စီဆှံယသးစ့ၢ်ကီး တအိၣ်ထဲသိးဒီးဘိစီဘၣ်. ယတၢ်ကူၣ်ဘၣ်ကူၣ်သ့, ယတၢ်သ့ၣ်ညါနၢ်ပၢၢ်, ယသးအနံၣ်လါစ့ၢ်ကီး တထီၣ်ဘးထဲသိးဘိစီဘၣ်. ဘၣ်ဆၣ်ဒီး ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်ဟ့ၣ်ခွဲးဟ့ၣ်ယာ်ယၤ, အဃိယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး. ဒ်န့ၣ်အသိးစံးဘျုးဘၣ်ခိၣ်နၢ်ကိးဒံနီၢ်ဂၤဒဲး, လၢသူၣ်ဒီဖျၢၣ်သးဒီဖျၢၣ် လၢဆၢကတီၢ်နၣ်ရံၣ်ခဲအံၤ, ဃုာ်ဒီးမိၢ်တၢ်အိၣ်ဖှိၣ်ဖိ တမှံၤတပျီၤကိးဒံနီၢ်ဂၤဒဲး, စံးဘျုးဘၣ်သုန့ၣ်လီၤ. ဒ်ဖိက ပသရၣ်ဖးဖျါထီၣ်ဝဲဒၣ်လံာ်စီဆှံခံတီၤလီၤ. တတီၤဖဲဒၤနံးယ့လးအဆၢဒိၣ် 12 အဆၢဖိ 13, ဒီးခံတီၤဖျါဝဲဒၣ်ဖဲအ့းဖ့းစူးအဆၢဒိၣ် 6 အဆၢဖိ 10 လီၤ. တနံၤညါအံၤပဝဲ, တနံၤညါအံၤပဝဲ, ဝ့ၢ်ပသံၣ်ကညီစီၤဘျၢထံခရံာ်တၢ်အိၣ်ဖှိၣ် ပတၢ်တိာ်ထူလၢကမိၢ်ပှၢ် မ့ၢ်ဝဲဒၣ် လဲၤတၢ်တုၤအကတၢၢ်လီၤ. လဲၤတၢ်တုၤအကတၢၢ်. အဃိသတးဒီး ဒ်သိးဒီးပကလဲၤတၢ်တုၤအကတၢၢ်အံၤန့ၣ် ပကဘၣ်အိၣ်ဆူၣ်အိၣ်ချ့, အိၣ်ဂံၢ်အိၣ်ဘါ. အဃိသတးဒီး လဲၤတၢ်တုၤအကတၢၢ်, အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢကစၢ်အပူၤ. လဲၤတၢ်တုၤအကတၢၢ်, အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢကစၢ်အပူၤ. ဒ်သိးဒီး ပကလဲၤတၢ်အဂီၢ်န့ၣ် ပကဘၣ်အိၣ်ဂံၢ်အိၣ်ဘါ လၢသူၣ်လၢသး, နီၢ်ခိနီၢ်သး, ခံမံခံကပၤလၢာ်န့ၣ် မ့ၢ်တၢ်အကါဒိၣ်လီၤ. ဂီၤခီဘါယွၤဝံၤဒီး မုၢ်ဆါခီယကဘၣ်ဟ့ၣ်တၢ်ကစီၣ်, ဒီးယသးညါပူၤန့ၣ်, စးအံၤန့ၣ် မၤသးဒ်သိးယတအီၣ်မ့ၤလိၤလိၤ, ယကအီၣ်မ့ၤလိၤလိၤ, ဒီးယထံၣ်ကသူကၢဒီး ယဟးဆှဲးတတၢ်နၢၤဘၣ်, ဒီးပယီၤဖိတၢ်ကတိၤတဲဝဲဒၣ် အုၣ်မးတၢ်အုၣ်မးသံၣ်လါစၢ်တဘီ, ယအီၣ်, မုၢ်ဆါခီယကဘၣ်ဟ့ၣ်တၢ်ကစီၣ်အဃိသတးဒီး ယကအီၣ် န့ၢ်ဂံၢ်န့ၢ်ဘါ, ဘၣ်ဆၣ်ယအီၣ်အါတလၢကွံာ်တဘီ ယအိၣ်အံၤ အဆင်တသိပ်ပြည့် အုၣ်မးတၢ်အုၣ်ယိာ်တကးလၢာ် အုၣ်မးရှၣ်ဂီၤလၢ်ဂီၤဘၣ်အသး, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်ဒၣ်ကစၢ်ယွၤအတၢ်ဘျုးတၢ်ဖှိၣ်, အဃိသတးဒီးတဘျီခီၣ်န့ၣ် လၢပတၢ်ကတဲာ်ကတီၤပသးအပူၤစ့ၢ်ကီးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢပဂီၢ်အံၤန့ၣ် သ့ဝဲဒၣ်န့ၣ်လီၤ. 2023 အနံၣ်ပလဲၤခီဖျိဘၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအတၢ်အံးထွဲကွၢ်ထွဲ, ကစၢ်ယွၤအတၢ်ကဟုကယာ်, ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါပှၤအပူၤ, ပတုၤဃီၤဝဲဒၣ်ဆူ 2024, မ့ၢ်ဒၣ်ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလီၤ. ပမ့ၢ်သုကွၢ်လိာ်ပသး, 2023 ဝဲအံၤ ပလဲၤခီဖျိ မုာ်ဘၣ်ပှၤ ပျီဘၣ်ပှၤ ကစီဒီဧါ, ပမ့ၢ်ဆိကမိၣ်ကွၢ်က့ၤန့ၣ် ပဝဲကိးဒံနီၢ်ဂၤဒဲး ပကတဲဒၣ်လၢတၢ်လဲၤခီဖျိသ့ၣ်တဖၣ် လၢအမၤပျံၤမၤဖုးပှၤကအိၣ်, တၢ်လဲၤခီဖျိလၢ ကဲထီၣ်ဝဲဒၣ် တၢ်သူၣ်ဘၣ်ဒိသးဘၣ်ထံး တုၤဒၣ်လဲာ် ဘၣ်လဲၤခီဖျိလၢမဲာ်ထံမဲာ်နိသ့ၣ်တဖၣ်ကအိၣ်, ဟံၣ်ဖိဃီဖိလၢအလီၤမၢ်သ့ၣ်တဖၣ်န့ၣ်ကအိၣ်, ဟံၣ်ဖိဃီဖိလၢဘၣ်ဆူးဘၣ်ဆါနးနးကျံၤကျံၤသ့ၣ်တဖၣ်စ့ၢ်ကီးန့ၣ် ကအိၣ်ဝဲဒၣ် ဘၣ်ဆၣ်, အါဒၣ်တက့ၢ်န့ၣ် ပသုဘၣ်ဆၣ် လၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤစိာ်ဆှၢခီဖျိပှၤ, ပတုၤဃီၤဝဲဒၣ်ဆူနံၣ်သီလါသီအံၤန့ၣ် မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤ. မ့ၢ်ဒၣ်ကစၢ်ယွၤအတၢ်စိာ်ဆှၢခီဖျိပှၤလီၤ. ပဂံၢ်ပဘါပမၤမနုၤမးတသ့ဘၣ်. ပတၢ်သ့ၣ်ညါနၢ်ပၢၢ်, ပတၢ်ကတဲာ်ကတီၤပသးသ့ၣ်တဖၣ်စ့ၢ်ကီးန့ၣ် တလၢဝဲပှဲၤဝဲဘၣ်. အဃိသတးဒီး ဒ်သိးဒီးပကန့ၢ်ဂံၢ်န့ၢ်ဘါအဂီၢ်န့ၣ် ပှၤတနီၤနီၤန့ၣ် ဂုာ်ကျဲးစၢးဝဲဒၣ် ခီဖျိလၢတၢ်ကူၣ်ဘၣ်ကူၣ်သ့, အကါတဒိၣ်ယဲၢ် အကါဒိၣ်, ဘၣ်ဆၣ်ဒီးတမ့ၢ်တၢ်လၢကအါမးခီၣ်ပှၤ ဟ့ၣ်ပှၤ guarantee တသ့ဘၣ်. ဒ်န့ၣ်အသိး ပှၤတနီၤနီၤဂုာ်ကျဲးစၢးဝဲဒၣ်လၢကျိၣ်စ့တၢ်ထူးတၢ်တီၤ, ကျိၣ်စ့တၢ်ထူးတၢ်တီၤအကါတဒိၣ်ယဲၢ် အကါဒိၣ်, ဘၣ်ဆၣ်ဒီးတမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. ပှၤတနီၤဂုာ်ကျဲးစၢးဝဲဒၣ် ခီဖျိလၢတၢ်ရ့လိာ်ဘၣ်ထွဲလၢအအိၣ်ဒီးအလုၢ်အပှ့ၤ, ဘၣ်ဆၣ်ဒီးတကယ်တမ်း နဖူတွ့ၢ်ဒူတွ့ၢ်န့ၣ် ပှၤသ့ၣ်တဖၣ်အံၤန့ၣ် ပတထံၣ်ဝဲဒၣ်ပတၢ်လိၣ်ခဲလၢာ်ဘၣ်. တထံၣ်ဝဲဒၣ်ပတၢ်လိၣ်ခဲလၢာ်ဘၣ်. အဃိသတးဒီး ဖဲလၢပမၤပတဲလၢ တၢ်တိာ်ထူလၢလဲၤတၢ်တုၤအကတၢၢ်န့ၣ် ယမဲာ်ချံညါအိၣ်န့ၣ် ယမ့ၢ်ယၤဒၣ်ခိၣ်နၢ်မတၤလဲၣ်. စီၤပီလူးလီၤ. စီၤပီလူး ဒၤနံးယ့လးဒုးဒဲးန့ၣ် အဝဲဒုးဒဲးမ့ၢ်လၢအတၢ်လဲၤအပူၤ, ဒ်န့ၣ်အသိး ပမ့ၢ်ကွၢ်က့ၤလၢ ခိၣ်နၢ်လၢအမၤဝံၤဘၣ်က့ၤတၢ်မၤဂ့ၤဂ့ၤဘၣ်ဘၣ်အကျါန့ၣ် စီၤပီလူးန့ၣ်ပာ်ဝဲဒၣ် ပှၤကွဲးလံာ်တဂၤတဲဝဲဒၣ် ကစၢ်ယွၤဃုထၢထီၣ်ဝဲဒၣ် ခိၣ်နၢ်လၢလံာ်စီဆှံပူၤန့ၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်ဒီးထဲဒၣ် 30 မျးကယၤန့ၣ် 30 ရာခိုင်နှုန်း န့ၣ် မၤဝံၤဘၣ်ဝဲဒၣ်အတၢ်မၤဂ့ၤဂ့ၤဘၣ်ဘၣ်, finishing well, လဲၤတုၤဝဲဒၣ်အကတၢၢ်ဂ့ၤဂ့ၤဘၣ်ဘၣ် ထဲဒၣ် 30 မျးကယၤလီၤ. အကျါန့ၣ် သရၣ်ဖးဒိၣ်စီၤပီလူးန့ၣ် ပာ်ဝဲဒၣ် တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ် ယဃ့ၢ်လံ, ယပၢဃာ်တၢ်နာ်န့ၣ်လံ. သရၣ်ဖးဒိၣ်စီၤပီလူး ပာ်ဖျါထီၣ်အသး အတၢ်မ့ၢ်တၢ်လၢအမၤဝံၤဘၣ် အလဲၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် လၢအဝဲဒၣ်အတၢ်အိၣ်မူအပူၤအံၤန့ၣ် ပကထံၣ်ဘၣ်ဝဲဒၣ်. အဃိသတးဒီး သရၣ်ဖးဒိၣ်စီၤပီလူးပာ်ဖျါထီၣ်ဝဲဒၣ် တၢ်အိၣ်ဆူၣ်အိၣ်ချ့အတၢ်ဂံၢ်တၢ်ဘါလၢပကမၤနၢၤတၢ်ကွၢ်ဆၢၣ်မဲာ်လၢ ပတၢ်အိၣ်မူတၢ်လဲၤန့ၣ် ပဒိးန့ၢ်ဒၣ်သ့ဒၣ်ထဲလၢ ယွၤလီၤ. ယွၤလီၤ. အ့းဖ့းစူးအဆၢဒိၣ် 6 အဆၢဖိ 10 တၢ်ကတိၤလၢခံကတၢၢ်, ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. ဒ်သိးဒီးပကတုၤဃီၤတၢ်ဆူအကတၢၢ်န့ၣ် ပကဘၣ်အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢ ယွၤအစိကမီၤ, ယွၤအတၢ်လၢတၢ်ပှဲၤအပူၤ, ဒ်န့ၣ်အသိးသရၣ်ဖးဒိၣ်စီၤပီလူးအိၣ်မူဘၣ်လၢ ဘၢၣ်ကဝီၤ လၢရိမ့ၤအတၢ်ဘီမုၢ်ဒိၣ်စိဒိၣ်ကမီၤ အဂံၢ်ဆူၣ်ဘါဆူၣ်အပူၤလၢအတၢ်လဲၤခီဖျိ အါနံၣ်အါလါ, တၢ်စိတၢ်ကမီၤတၢ်ဂံၢ်တၢ်ဘါလၢအတြီအီၤလၢ တၢ်ပိာ်ခရံာ်အခံအံၤ, ဟ့ၣ်ဂံၢ်ဟ့ၣ်ဘါဝဲခရံာ်ဖိတဖၣ်ဒ်သိးဒီး ကအိၣ်ဂံၢ်အိၣ်ဘါလၢကစၢ်အပူၤ, ဒီးစိကမီၤလၢအလၢအပှဲၤအပူၤန့ၣ် အဝဲဒၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်, ဝဲဒၣ်ဘၣ်အိၣ်မူဝဲဒၣ်လၢ ရိမ့ၤ အတၢ်စိတၢ်ကမီၤ အတၢ်ပၢတၢ်ပြးအဖီလာ်အပူၤအံၤန့ၣ် အဝဲဒၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤခရံာ်ဖိ အဆိသ့ၣ်တဖၣ် ဒ်သိးဒီးကအိၣ်မူအိၣ်ဂံၢ်အိၣ်ဘါဝဲဒၣ်လၢကစၢ်အပူၤလီၤ. စီၤပီလူးထံၣ်ဝဲဒၣ်တၢ်ဂံၢ်တၢ်ဘါလၢအလိၣ်ဒီးအီၤ လၢတၢ်မၤသးသ့ၣ်တဖၣ်လၢခရံာ်အပူၤအံၤန့ၣ် ဖံလံးပံးအဆၢဒိၣ် 4 အဆၢဖိ 13 ပာ်ဖျါထီၣ်ဝဲဒၣ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. သရၣ်ဖးဒိၣ်စီၤပီလူး မၤလိန့ၢ်တၢ် ဒ်သိးကအိၣ်မူဝဲဒၣ်လၢကစၢ်အပူၤလၢတၢ်မံသူၣ်မံသးလၢတၢ်ကွၢ်ဆၢၣ်မဲာ် တၢ်ကီတၢ်ခဲအပူၤဒီး တၢ်မၤနၢၤအကျဲအိၣ်ဝဲဒၣ်လၢကစၢ်အပူၤန့ၣ်လီၤ. ဒ်န့ၣ်အသိးသရၣ်ဖးဒိၣ်စီၤပီလူး ဒုးပလီၢ်ပှၤလၢ မုၣ်ကီၤလံၢ်အကျဲကူၣ်နၢၤတဖၣ် ဒီးဒုးသ့ၣ်ညါပှၤလၢပတၢ်မုၢ်လၢ်ထဲတမံၤ ဃုာ်ဒီးတၢ်မၤနၢၤအံၤန့ၣ် ပထံၣ်န့ၢ်အီၤသ့ဒၣ်ထဲလၢ ပအိၣ်ဂံၢ်အိၣ်ဘါလၢကစၢ်အပူၤန့ၣ်လီၤ. မူဒါလၢပနီၢ်ကစၢ်ဒၣ်ဝဲပကဘၣ်မၤအီၤ, ဃုာ်ဒီးတၢ်အိၣ်ဖှိၣ်အတၢ်လိၣ်ဘၣ်အံၤန့ၣ် ပကဘၣ်သန့ၤထီၣ်ပသးလၢ တၢ်ဂံၢ်တၢ်ဘါလၢထးလၢယွၤအံၤန့ၣ်လီၤ. ပကစၢ်အိၣ်ဒီးအတၢ်စံးပာ်လၢအပျဲၢ်အဘီၣ်တဖၣ် လၢကပှဲၤဝဲဒၣ်ဒီးတၢ်သူၣ်ဂ့ၤသးကျိၤအစိကမီၤ လၢတၢ်အိၣ်မူအတၢ်မၤနၢၤအဂီၢ်, ဒီးတၢ်ဖံးတၢ်မၤအပူၤန့ၣ်လီၤ. မၤတၢ်အဆၢဒိၣ် 1 အဆၢဖိ 8 စံးဝဲဒၣ်, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်ဘၣ်တၢ်စိတၢ်ကမီၤဒီး သုကကဲထီၣ်ယပှၤအုၣ်အသးတဖၣ်လၢ ယရူၤၡလ့ၣ်ဒီးကီၢ်ယူဒၤဒီကီၢ်ညါဒီးၡၤမရံ, ပၢၢ်လၢဟီၣ်ခိၣ်အကတၢၢ်လီၤ. ပဝဲပှၤခရံာ်ဖိ ပဒိးန့ၢ်ဝဲဒၣ်တၢ်စိတၢ်ကမီၤ, ဒ်ပကစၢ်သးဘိယ့ၣ်ၡူးခရံာ်စံးပာ်တ့ၢ်လံဝဲအသိး, သးစီဆှံအတၢ်ဟ့ၣ်စိဟ့ၣ်ကမီၤပှၤ, သးစီဆှံအတၢ်ဟ့ၣ်စိဟ့ၣ်ကမီၤပှၤ. ဒ်န့ၣ်အသိး သရၣ်ဖးဒိၣ်စီၤပီလူးစ့ၢ်ကီး ဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပှၤအ့းဖ့းစူးဖိလၢကအိၣ်ဂံၢ်အိၣ်ဘါအိၣ်လၢအိၣ်ပှဲၤဒီးသးစီဆှံ, အိၣ်ဂံၢ်အိၣ်ဘါအိၣ်လၢအိၣ်ပှဲၤဒီးသးစီဆှံ. အ့းဖ့းစူးအဆၢဒိၣ် 5 အဆၢဖိ 18 အံၤန့ၣ်, ဒီးအီမူသုသးလၢစပံးထံတဂ့ၤ, လၢအဝဲန့ၣ်အပူၤန့ၣ် မ့ၢ်တၢ်လုၢ်ကိလုၢ်ကပာ်လီၤ. မ့မ့ၢ်အိၣ်လၢပှဲၤဒီးသးန့ၣ်တက့ၢ်. စီၤပီလူးအတၢ်ဟ့ၣ်သဆၣ်ထီၣ် လၢတၢ်အိၣ်လၢပှဲၤဒီးသးစီဆှံ, ဒီးတၢ်န့ၢ်စိန့ၢ်ကမီၤကစၢ်အပူၤအံၤ အလီၢ်ဝဲသပှၢ်ကတၢၢ်န့ၣ်လီၤ. တၢ်အိၣ်လၢပှဲၤဒီးသးစီဆှံ, ဒီးတၢ်န့ၢ်စိန့ၢ်ကမီၤလၢကစၢ်အပူၤအံၤ တမ့ၢ်တၢ်ခွဲးတၢ်ယာ်လၢ ပှၤခရံာ်ဖိအတၢ်မၤနၢၤအဂီၢ် အတၢ်ဃုထၢတမ့ၢ်ဘၣ်. ပှၤခရံာ်ဖိကိးဂၤ ကြၢးလၢဒိးန့ၢ်ဘၣ်ဝဲဒၣ် ယွၤအတၢ်ဟ့ၣ်လၢအမ့ၢ်သးစီဆှံအံၤန့ၣ်လီၤ. အဃိသတးဒီး ဒ်သိးဒီးပကတုၤဃီၤဆူတၢ်အကတၢၢ်, ပလဲၤတၢ်ကတုၤဝဲဒၣ်တုၤအကတၢၢ်န့ၣ် ပကဘၣ်အိၣ်ဂံၢ်အိၣ်ဘါ, ပကဘၣ်အိၣ်ဆူၣ်အိၣ်ချ့လၢကစၢ်အပူၤလီၤ. လၢကစၢ်အပူၤအဂီၢ်န့ၣ် ကစၢ်ဟ့ၣ်ပှၤသးမုၢ်စီဆှံ, ပကဘၣ်ဒိးပၢပသးလၢ သးမုၢ်စီဆှံန့ၣ်လီၤ. အဃိသတးဒီး သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲဒၣ် အတၢ်အိၣ်မူအိၣ်ဂဲၤ လၢပကြၢးကွၢ်လိ ဒ်သိးဒီးပကမ့ၢ်ပှၤသ့ၣ်တဖၣ် လၢလဲၤတၢ်တုၤအကတၢၢ်အဂီၢ်န့ၣ် မ့ၢ်တၢ်အကါဒိၣ်ဒိၣ်မးန့ၣ်လီၤ. ပှၤစံးဝဲဒၣ်လၢပတၢ်အိၣ်မူပတၢ်လဲၤအံၤန့ၣ် လီၤဂာ်ဒ်သိးဒီး ပဃ့ၢ် marathon လီၤ. Marathon န့ၣ် ပှၤခးလီၤကျိတဘီန့ၣ် ပှၤဃ့ၢ်ဒီဂီၢ်, ပှၤတနီၤနီၤန့ၣ်အိၣ်လၢတၢ်မဲာ်ညါ, ပှၤတနီၤနီၤန့ၣ်အိၣ်လၢတၢ်အခၢၣ်သး, ပှၤတနီၤနီၤန့ၣ်အိၣ်လၢတၢ်လီၢ်ခံ, အကါတဒိၣ်ဘၣ်. အကါဒိၣ်ဖဲလဲၣ်ခါလဲၣ်, ဖဲလၢပနုာ်လီၤဖီတၢၣ်အဆၢကတီၢ်အံၤန့ၣ် မ့ၢ်တၢ်အကါဒိၣ်ဒိၣ်မးလီၤ. ဒ်သိးဒီးပကတုၤဃီၤဆူတၢ်အကတၢၢ်, တၢ်လၢတၢ်ပှဲၤ လၢပဝဲပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ့ၢ်တၢ်အကါဒိၣ်ဒိၣ်မး လၢပတၢ်အိၣ်မူ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်လီၤ. အဃိသတးဒီးတၢ်ဂ့ၢ်တၢတမံၤလၢပကမၤလိသကိးဒီးဟံးန့ၢ်သကိးသးဂံၢ်ဘါန့ၣ်မ့ၢ်ဝဲဒၣ် သးစီဆှံမ့ၢ်ကစၢ်အတၢ်ဟ့ၣ်လၢ ပနီၢ်ကစၢ်ဒၣ်ဝဲဆူ ပှၤစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်လီၤ. သးစီဆှံမ့ၢ်ပၢ်ကစၢ်အတၢ်ဟ့ၣ်လၢ ပနီၢ်ကစၢ်ဒၣ်ဝဲဆူ ပှၤစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်လီၤ. အဃိသတးဒီးခီဖျိလၢပမ့ၢ်ပှၤစူၢ်က့ၤနာ်က့ၤကစၢ်သးဘိယ့ၣ်ၡူးခရံာ်, ခီဖျိလၢပဒိးစူၢ်ဒိးဘျၢပသးလၢထံ, ခီဖျိလၢပနာ်ပၢ်ကစၢ် ဖိကစၢ် သးစီဆှံကစၢ် ယွၤသၢဂၤတဂၤဃီအံၤန့ၣ် ပမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢ ပဒိးန့ၢ်ဘၣ်ဝဲဒၣ်သးစီဆှံလၢ ယွၤအတၢ်ဟ့ၣ်, ကစၢ်ယွၤဟ့ၣ်ပှၤ, မၤတၢ်အဆၢဒိၣ် 2 အဆၢဖိ 38 န့ၣ်စံးဝဲဒၣ်, ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤလၢယ့ၣ်ၡူးအမံၤ လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. ခီဖျိလၢပဒိးစူၢ်ဒိးဘျၢပသးလၢထံ, ပကဲထီၣ်ဝဲဒၣ်ခရံာ်ဖိ, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဃိသတးဒီးန့ၣ် ပၢ်ကစၢ်ဟ့ၣ်ပှၤသးမုၢ်စီဆှံကစၢ် လၢကပၢပှၤလၢပတၢ်အိၣ်မူ ဒ်သိးဒီးပကတုၤဃီၤဝဲဒၣ်ဆူတၢ်အကတၢၢ်တၢ်လၢတၢ်ပှဲၤအဂီၢ်န့ၣ်လီၤ. ကလၤတံအဆၢဒိၣ် 3 အဆၢဖိ 14 စ့ၢ်ကီးစံးဝဲဒၣ်, ဒ်သိးစီၤအၤဘြၤဟၣ်အတၢ်ဆိၣ်ဂ့ၤကဘၣ်က့ၤပှၤကလုာ်တဖၣ်အလိၤ လၢယ့ၣ်ၡူးခရံာ်အပူၤ, ဒ်သိးပကဒိးန့ၢ်သးလၢတၢ်စံးပာ်ဝဲန့ၣ်လၢ တၢ်နာ်အဃိလီၤ. ခီဖျိလၢပအိၣ်ဝဲဒၣ်ဒီးတၢ်နာ်, ခီဖျိလၢပနာ်ဝဲဒၣ်ကစၢ်သးဘိယ့ၣ်ၡူးခရံာ်, ခီဖျိလၢပနာ်ဝဲဒၣ်ယွၤထဲတဂၤ, ခီဖျိလၢပနာ်ဝဲဒၣ် ယွၤသၢဂၤတဂၤဃီအံၤန့ၣ် ပဒိးန့ၢ်ဘၣ်သးမုၢ်စီဆှံ ခီဖျိလၢယွၤအတၢ်ဟ့ၣ်ပှၤန့ၣ်လီၤ. ယွၤအတၢ်ဟ့ၣ် မ့ၢ်တၢ်ဟ့ၣ်လၢပနီၢ်ကစၢ်ဒၣ်ဝဲအဂီၢ် ခီဖျိသးစီဆှံ, ယွၤဟ့ၣ်ပှၤအနီၢ်ကစၢ်ဒၣ်ဝဲလၢအတၢ်အိၣ်ဒီးပှၤ ကစၢ်သးဘိယ့ၣ်ၡူးခရံာ်တဲဝဲဒၣ်, ယတပာ်ဖှိၣ်ဃဲဘၣ်သုဘၣ်. တပာ်ဖှိၣ်ဃဲပှၤဘၣ်. မ့ၢ်တခီန့ၣ် သးစီဆှံအိၣ်ဝဲဒၣ်ဒီးပှၤ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိး, ဒ်သိးဒီးပကတုၤဃီၤဝဲဒၣ်ဆူ တၢ်အကတၢၢ် တၢ်လၢတၢ်ပှဲၤလၢတၢ်အိၣ်ဂံၢ်အိၣ်ဘါအပူၤန့ၣ်လီၤ. တၢ်ဂ့ၢ်ခံမံၤတမံၤ, သးစီဆှံမ့ၢ်ပၢ်ကစၢ်အတၢ်ဟ့ၣ်လၢအတၢ်အိၣ်ဒီးပှၤဆူအဖိကိးဂၤအဂီၢ်န့ၣ်လီၤ. သးစီဆှံမ့ၢ်ပၢ်ကစၢ်အတၢ်ဟ့ၣ်လၢ အတၢ်အိၣ်ဒီးပှၤဆူအဖိကိးဂၤအဂီၢ်န့ၣ်လီၤ. ပကဲထီၣ်ဘၣ်ဝဲဒၣ်ယွၤအဖိ, တမ့ၢ်လၢပတၢ်ဂ့ၤတၢ်ဝါဘၣ်, တမ့ၢ်လၢပတၢ်ဂုာ်ကျဲးစၢးဘၣ်, ထဲဒၣ်လၢပနာ်ကစၢ်သးဘိယ့ၣ်ၡူးခရံာ်, ဘၣ်တၢ်စၢဃာ်ပှၤဒီးခရံာ်အဃိသတးဒီးန့ၣ် ပကဲထီၣ်ဘၣ်ဝဲဒၣ်ယွၤအဟံၣ်ဖိဃီဖိ, ယွၤအဖိသ့ၣ်တဖၣ်, ပှၤလၢအဘၣ်ထွဲဒီးယွၤလိၤလိၤသ့ၣ်တဖၣ်, လၢပတၢ်အိၣ်မူဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်လီၤ. 1 ကရံၣ်သူး အဆၢဒိၣ် 3 အဆၢဖိ 16 စံးဝဲဒၣ်, သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ်, မ့ၢ်သုတသ့ၣ်ညါဘၣ်. ပှၤတနီၤဆိကမိၣ်ဝဲဒၣ်လၢသးစီဆှံမ့ၢ်တၢ်ကတိၤလၢပျၢၤတၢ်စံၣ်စိၤတဲစိၤအပူၤ အိၣ်ဒၣ် ပုံပြင် လီၤ. တနီၤဆိကမိၣ်ဝဲဒၣ်လၢသးစီဆှံန့ၣ် မၤဒၣ်ဖဲလၢ ဘှံးအဆံအမုၢ်နံၤ တၢ်အိၣ်ဖှိၣ်လၢပျၢၤတဖၣ်အပူၤလီၤ. သးစီဆှံတမၤဒၣ်လၢပစိၤပဆၢကတီၢ်ခဲအံၤလၢၤဘၣ်. မ့ၢ်ပသ့ၣ်ညါလၢယွၤဟ့ၣ်ပှၤ တၢ်ဟ့ၣ်လၢအမ့ၢ်သးစီဆှံကစီဒီဧါ. အလီၢ်တအိၣ်လၢပကသမၢသးစီဆှံအတၢ်မၤလၢအပူၤကွံာ်တဖၣ်အသိး, ပကဘၣ်နာ်လၢအဝဲဒၣ်မၤတၢ်ခဲအံၤဒီးဆူညါ လၢပဝဲတဂၤဘၣ်တဂၤပဂီၢ်န့ၣ်လီၤ. မ့ၢ်လၢအဝဲမ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ် လၢအမ့ၢ်ကစၢ်ယွၤအိၣ်ဒီးပှၤအဃိန့ၣ်လီၤ. မုၢ်မဆါနၣ်ရံၣ်ညါအံၤ ပဝဲပှၤကညီဘျၢထံ တၢ်အိၣ်ဖှိၣ်သ့ၣ်တဖၣ် ဘၣ်တၢ်စံးဘၣ်တၢ်ကတိၤပှၤ, သးမုၣ်စီဆှံတမၤတၢ်ဘၣ်, သးမုၣ်စီဆှံတအိၣ်ဘၣ်. ဘၣ်မနုၤလဲၣ်, ပကတိၤတၢ်လၢပျ့ၤကျိာ်တဘၣ်ဘၣ်. တၢ်သ့ၣ်တဖၣ်အံၤအဖီခိၣ်န့ၣ် ပှၤတဲပှၤလၢသးမုၣ်စီဆှံတအိၣ်ဘၣ်, သးမုၣ်စီဆှံတမၤတၢ်လၢပဝဲပှၤကညီဘျၢထံတၢ်အိၣ်ဖှိၣ်သ့ၣ်တဖၣ်ဘၣ်. ဘၣ်ဆၣ်ဒီး ပမ့ၢ်ကွၢ်က့ၤ ပတၢ်အိၣ်ဖှိၣ်သ့ၣ်တဖၣ်ဒိၣ်ထီၣ်ထီထီၣ်ဂုၤထီၣ်ပသီထီၣ်, ပဝဲပှၤကညီဘျၢထံခဝ့ၡၢၣ်ဒိၣ်ထီၣ်ထီထီၣ်ဂုၤထီၣ်ပသီထီၣ်, တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်လၢ သးမုၣ်စီဆှံအတၢ်ဖံးတၢ်မၤအဃိလီၤ. သးမုၣ်စီဆှံမ့ၢ်တမၤဘၣ်တၢ်န့ၣ် တၢ်သ့ၣ်တဖၣ်အံၤလီၤပှီၢ်ဝဲဟးဂူာ်ဟးဂီၤဝဲခဲလၢာ်လံ. ပတၢ်အိၣ်ဖှိၣ် ပဝဲဝ့ၢ်ပသံၣ်ကညီစှီၤဘျၢထံတၢ်အိၣ်ဖှိၣ် 161 နံၣ် ကစၢ်ယွၤစိာ်ဆှၢခီဖျိပှၤ, ပမိၢ်ပပၢ်ပဖံပဖုလၢပျၢၤမၤတ့ၢ်လံ လၢအပူၤကွံာ် ပတထံၣ်ဘၣ် ပတသ့ၣ်ညါဘၣ်. ဘၣ်ဆၣ်ဒီးကစၢ်ယွၤစိာ်ဆှၢခီဖျိအီၤ, သးမုၣ်စီဆှံမၤတၢ်လၢပတၢ်အိၣ်ဖှိၣ်, ပတၢ်အိၣ်ဖှိၣ်ဖိသ့ၣ်တဖၣ်အါထီၣ်ဝဲဒၣ်, တကးဒံးဧိၤ ပတၢ်အိၣ်ဖှိၣ်အိၣ်ဝဲဒၣ်ဒီးတၢ်ဂုၤထီၣ်ပသီထီၣ်ဝဲဒၣ် လၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ခီဖျိလၢသးမုၣ်စီဆှံကစၢ်အတၢ်စိတၢ်ကမီၤလီၤ. သးမုၣ်စီဆှံကစၢ်တမ့ၢ်ထဲလၢအမၤတၢ်လၢပျၢၤဘၣ်. တမ့ၢ်ထဲလၢအမၤတၢ်ဖဲလၢဘူၣ်ယၢၤဆံအမုၢ်နံၤဘၣ်. မ့ၢ်တခီန့ၣ် စိာ်ဆၢကတီၢ်အံၤဆူညါ မၤသကိးတၢ်ဒီးပှၤ ဒ်ပမ့ၢ်ဝဲဒၣ် ယွၤအဖိ, ဒ်ပမ့ၢ်ဝဲဒၣ် ယွၤအဒူၣ်ဖိထၢဖိ ယွၤအဟံၣ်ဖိဃီဖိအသိး လၢပတၢ်အိၣ်မူဃုာ်ဒီးပတၢ်အိၣ်ဖှိၣ်ပဒူသဝီအပူၤစ့ၢ်ကီးန့ၣ်လီၤ. တၢ်ဂ့ၢ်သၢမံၤတမံၤ, သးမုၣ်စီဆှံမ့ၢ်ပၢ်ကစၢ်အတၢ်ဟ့ၣ်အလုၢ်ဒိၣ်ပှ့ၤဒိၣ်လၢအဖိကိးဂၤအဂီၢ်လီၤ. သးမုၣ်စီဆှံမ့ၢ်ပၢ်ကစၢ်အတၢ်ဟ့ၣ်အလုၢ်ဒိၣ်ပှ့ၤဒိၣ်လၢအဖိကိးဂၤအဂီၢ်လီၤ. ပဝဲကိးဂၤန့ၣ် ပအိၣ်ဒီးတၢ်ဟ့ၣ်ဆူ ပှၤလၢအချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, တၢ်ဟ့ၣ်ဆူဟံၣ်ဖိဃီဖိ, တၢ်ဟ့ၣ်ဆူပတံၤပသကိး, ဘၣ်ဆၣ်ဒီးတၢ်ဟ့ၣ်လၢပဟ့ၣ်အီၤအံၤန့ၣ် လီၤဆီဝဲဒၣ် ခီဖျိလၢပှၤလၢကတူၢ်လိာ်တၢ်တဂၤ အတၢ်သးစဲအဖီခိၣ်မ့ၢ်ဂ့ၤ, ပတၢ်ဘၣ်ထွဲအဖီခိၣ်မ့ၢ်ဂ့ၤ, ဒ်န့ၣ်အသိးအသးအနံၣ်အလါအဖီခိၣ်မ့ၢ်ဂ့ၤအံၤန့ၣ် ပတၢ်ဟ့ၣ်အံၤန့ၣ် လီၤဆီဝဲဒၣ် လၢပတၢ်ဟ့ၣ်အဖီခိၣ်လီၤ. ယသ့ၣ်နီၣ်ထီၣ်ဝဲဒၣ် ယမိၢ်တဲပျးယၤ, ယမိၢ်န့ၣ် ပာ်တၢ်အဲၣ်တီလၢယပၢ်, ဒီးယမိၢ်န့ၣ် နဂိၢ်ကဒဲန့ၣ် လၢမုၢ်ကနီၤခါန့ၣ် မၤသးဘီလုကုၢ်ဖိ, ဒီးယပၢ်န့ၣ် ပှၤမၤ exercise သမါ, ယပၢ်န့ၣ် ခဲအသးအိၣ် 72 နံၣ်ထံန့ၣ် ခဲဆ့လၢပှၤအဖၢဒံးလီၤ. ပှၤလိာ်ကွဲ ဖဲလၢအတၢ်ပိာ်မုၣ်အ birthday န့ၣ် အဝဲဒၣ်န့ၣ်ဟ့ၣ်ဝဲဒၣ်မနုၤလဲၣ်ဆို ဖဲတၢ်ပတစိၢ်ဘူးအိၣ် ပတကၢ်ဘူးအိၣ် ဟ့ၣ်ဝဲဒၣ်ပျံၤ, ပျံၤလၢကဘၣ်မၤမနုၤလဲၣ် ကဘၣ်ခုၣ်ဝဲဒၣ်. ယမိၢ်ကစၢ်ယၤ, အဝဲန့ၣ်အဲၣ်ဒိးလိၣ်ဆဲးဝဲဒၣ် ဒ်သိးအတၢ်ပိာ်မုၣ်ဖိကဃဲၤလီၤ ကအိၣ်ဝဲဒၣ်ပိန်ပိန်သွဲၣ်သွဲၣ်ဖိ, လၢအတၢ်ပိာ်မုၣ်အီၤန့ၣ် အတၢ်သးစဲဧါ တၢ်အီၣ်တၢ်အီန့ၣ် သဘောကတော့ တၢ်ဟ့ၣ်တဘျီခီန့ၣ် ကဲထီၣ်အသးဒ်န့ၣ်, ဘၣ်ဆၣ်ဒီး ဘၣ်ဆၣ်ဒီးကစၢ်ယွၤဟ့ၣ်ပှၤတၢ်ဟ့ၣ်အံၤန့ၣ် မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်. တဘျီခီပတၢ်ဟ့ၣ်လၢတကဲထီၣ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်လၢပှၤလၢအဒိးန့ၢ်ဘၣ်ဝဲတဂၤအဂီၢ်န့ၣ် လၢပှၤဂၤအဂီၢ်အံၤန့ၣ် ကဲထီၣ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ် ဖဲပှၤအါဂၤတပာ်လုၢ်ပာ်ပှ့ၤဝဲဒၣ်အဆၢကတီၢ်န့ၣ်လီၤ. ဖဲလၢယွၤဟ့ၣ်ပှၤ တၢ်ဟ့ၣ်လၢအမ့ၢ်သးစီဆှံန့ၣ် မ့ၢ်ဝဲဒၣ်တၢ်ဟ့ၣ်အလုၢ်ဒိၣ်ပှ့ၤဒိၣ် ကတၢၢ်လၢပှၤကိးဂၤဒဲးအဂီၢ်လီၤ. သးစီဆှံကစၢ် လၢကစၢ်ယွၤဟ့ၣ်လီၤပှၤအံၤန့ၣ် မ့ၢ်ဒၣ်တၢ်ဟ့ၣ်လၢအအိၣ်ဝဲဒၣ်ဒီးအလုၢ်အပှ့ၤ တၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢ ပှၤကိးဂၤဒဲးအဂီၢ်လီၤ. ဘၣ်မနုၤအဃိသတးလဲၣ်. သးမုၣ်စီဆှံမၤစၢၤပှၤ ဒ်သိးဒီးပကသ့ၣ်ညါ ပမ့ၢ်ယွၤအဖိလၢအဘၣ်ထွဲဒီးယွၤ, ပမ့ၢ်ယွၤအဖိလၢအဘၣ်ထွဲဒီးယွၤ. ရိမ့ၤအဆၢဒိၣ် 8 အဆၢဖိ 16 စံးဝဲဒၣ်, တၢ်လၢသးန့ၣ် အကစၢ်ဒၣ်ဝဲ အုၣ်ဃုာ်အသးဒီးပသးလၢပမ့ၢ်ယွၤအဖိတဖၣ်လီၤ. သးမုၣ်စီဆှံကစၢ်မၤစၢၤပှၤလၢပတၢ်ထုကဖၣ်. သးမုၣ်စီဆှံကစၢ်မၤစၢၤပှၤလၢပတၢ်ထုကဖၣ်. ရိမ့ၤအဆၢဒိၣ် 8 အဆၢဖိ 26, ဒ်န့ၣ်အသိးသးန့ၣ်မၤစၢၤပဂံၢ်စၢ်ဘါစၢ်တဖၣ်လီၤ. အဂ့ၢ်ဒ်အံၤ, တၢ်လၢပဂ့ၢ်ဃ့ဘါထုကဖၣ်တၢ်န့ၣ် ပတသ့ၣ်ညါဘၣ်. မ့မ့ၢ်သးန့ၣ် အကစၢ်ဒၣ်ဝဲဃ့န့ၢ်ပဂီၢ်ဒီး တၢ်ကအုကစွါလၢပစံးဘၣ်တဲဘၣ်တသ့ဘၣ်လီၤ. သးမုၣ်စီဆှံကစၢ် ဃ့ထုကဖၣ်တၢ်လၢပဂီၢ်. ဒ်န့ၣ်အသိး သးမုၣ်စီဆှံကစၢ်နဲၣ်ပှၤကျဲ ဒ်သိးပကအိၣ်မူလၢကျဲလၢအဘၣ်, တၢ်ဘၣ်ကစၢ်အသး. သးမုၣ်စီဆှံကစၢ် နဲၣ်ပှၤကျဲ ဒ်သိးဒီးပကအိၣ်မူလၢကျဲလၢအဘၣ်, တၢ်ဘၣ်ကစၢ်အသး. ရိမ့ၤအဆၢဒိၣ် 8 အဆၢဖိ 14 စံးဝဲဒၣ်, အဂ့ၢ်ဒ်အံၤ, ဖဲဒၣ်ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. ခီဖျိလၢသးမုၣ်စီဆှံ ယွၤဒုးနာ်ပှၤလၢ ပကဂဲၤဆၢထၢၣ်သမူထီၣ်က့ၤလၢတၢ်သံန့ၣ်လီၤ. ရိမ့ၤအဆၢဒိၣ် 8 အဆၢဖိ 11 စံးဝဲဒၣ်, ဒီးပှၤလၢအဒုးဂဲၤဆၢထၢၣ်က့ၤယ့ၣ်ၡူးလၢတၢ်သံတဂၤ, အသးမ့ၢ်အိၣ်ဝဲဆိးဝဲလၢသုပူၤဒီး, ပှၤလၢအဒုးဂဲၤဆၢထၢၣ်က့ၤခရံာ်လၢတၢ်သံန့ၣ်, ကမၤမူထီၣ်က့ၤသုနီၢ်ခိလၢအသံသ့အံၤ လၢအသးလၢအအိၣ်ဝဲဆိးဝဲလၢသုပူၤအဃိလီၤ. မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. သးမုၣ်စီဆှံကစၢ်န့ၣ် တဟ့ၣ်ပှၤအာမခံချက်လၢပအိၣ်မူလၢဟီၣ်ခိၣ်တဘ့ၣ်အံၤအဂီၢ်ဘၣ်. ဖဲလၢပသးဒီးပနီၢ်ခိမံလီၤဖးဒၣ်လဲာ်န့ၣ် ပကဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤဒီး တၢ်ဂဲၤဆၢထၢၣ်သမူထီၣ်က့ၤလၢ ခရံာ်အပူၤန့ၣ်လီၤ. လၢတၢ်အံၤအဃိ, မ့ၢ်ပပာ်လုၢ်ပာ်ပှ့ၤ ယွၤအတၢ်ဟ့ၣ်လၢပဂီၢ်အံၤဒ်လဲၣ်. မ့ၢ်ပကဆိကမိၣ်လၢ ယွၤအတၢ်ဟ့ၣ်အံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ်ကစီဒီဧါ. အလီၢ်ဝဲဒၣ်လီၤ. ပကဘၣ်ဆိကမိၣ် ပကဘၣ်ပာ်လုၢ်ပာ်ပှ့ၤ ယွၤအတၢ်ဟ့ၣ်လၢအမ့ၢ်ဝဲဒၣ် သးမုၣ်စီဆှံကစၢ်အံၤန့ၣ်လီၤ. ဒ်သိးဒီးပကတုၤဃီၤဝဲဒၣ်ဆူ ပတၢ်လဲၤကကတၢၢ်ဝဲဒၣ်လၢ တၢ်ဂံၢ်တၢ်ဘါအပူၤန့ၣ်လီၤ. တၢ်ဂ့ၢ်လွံၢ်မံၤတမံၤ, သးစီဆှံမ့ၢ်ပၢ်ကစၢ်အတၢ်ဟ့ၣ်လၢအိၣ်ဂၢၢ်ဆိးကျၢၤလၢအဖိကိးဂၤအဂီၢ်န့ၣ်လီၤ. သးစီဆှံမ့ၢ်ပၢ်ကစၢ်အတၢ်ဟ့ၣ်လၢအိၣ်ဂၢၢ်ဆိးကျၢၤလၢအဖိကိးဂၤအဂီၢ်န့ၣ်လီၤ. သးမုၣ်စီဆှံ မ့ၢ်ယွၤအတၢ်စဲပနီၣ်လၢ ပှၤစူၢ်က့ၤနာ်က့ၤတၢ်ကိးဂၤ လၢအမ့ၢ်ဝဲဒၣ်ပှၤလၢအဘၣ်ထွဲဒီးယွၤ, ဒီးမ့ၢ်စ့ၢ်ကီးတၢ်အုၣ်က့ၤခီၣ်က့ၤလၢအမ့ၢ် ယွၤအတၢ်မၤအပူၤ, မ့ၢ်တၢ်အုၣ်က့ၤခီၣ်က့ၤလၢအဝဲဒၣ်အတၢ်ဖံးတၢ်မၤအပူၤ. အ့းဖ့းစူးအဆၢဒိၣ် 1 အဆၢဖိ 13 တုၤလၢ 14 န့ၣ်စံးဝဲဒၣ်, လၢအဝဲဒၣ်အပူၤ, သုဝဲသ့ၣ်စ့ၢ်ကီးနၢ်ဟူတၢ်မ့ၢ်တၢ်တီအကလုၢ်ကထါ, တၢ်အုၣ်က့ၤခီၣ်က့ၤသုအတၢ်သးခုကစီၣ်, ဒီးသုစူၢ်က့ၤနာ်က့ၤစ့ၢ်ကီးတၢ်ဝံၤဒီး သုဘၣ်တၢ်ဟံးဃာ်သုလၢသးစီဆှံ, ဘၣ်ဃးဒီးတၢ်စံးပာ်န့ၣ်လီၤ. အဝဲန့ၣ်မ့ၢ်တၢ်ဟ့ၣ်ကီးလၢပတၢ်န့ၢ်သါအဂ့ၢ်, တုၤလီၤလၢပန့ၢ်တၢ်လၢတၢ်ပှ့ၤပာ်လၢပဂီၢ်လၢတၢ်စံးထီၣ်ပတြၢၤအဝဲဒၣ်အလၤကပီၤအဂ့ၢ်လီၤ. ဒ်န့ၣ်အသိး, ပကစၢ်သးဘိယ့ၣ်ၡူးခရံာ် ဟ့ၣ်ဂံၢ်ဟ့ၣ်ဘါဝဲဒၣ်အပျဲၢ်အဘီၣ်တဖၣ်, ဖဲလၢတၢ်ဆၢကတီၢ်လၢအကီအခဲ အကတီၢ်, နာ်နီၢ်နီၢ်လၢသးမုၣ်စီဆှံအိၣ်ဆိးလၢသုပူၤ, ဖျါဝဲဒၣ်ဖဲယိၤဟၣ်အဆၢဒိၣ် 14 အဆၢဖိ 16 န့ၣ်, ဒီးယကဃ့တၢ်လၢပၢ်, ဒီးကဟ့ၣ်သုလၢပှၤမၤစၢၤတၢ်လၢအဂၤတဂၤ ဒ်သိးဒီးကအိၣ်ဒီးသုလီၤထူလီၤယိာ်လီၤ. အဃိသတးဒီးမ့ၢ်ပကစၢ်သးဘိယ့ၣ်ၡူးခရံာ် အတၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤလၢမုၢ်မဆါနၣ်ရံၣ်ညါအံၤ, ပတၢ်ကွၢ်ဆၢၣ်မဲာ်လၢအကီအခဲ, ပတၢ်ကွၢ်ဆၢၣ်မဲာ်လၢမၤလီၤပျံၤလီၤဖုးပှၤ, ပတၢ်ကွၢ်ဆၢၣ်မဲာ်လၢ မၤဆံးလီၤစှၤလီၤပဂံၢ်ပဘါသ့ၣ်တဖၣ်အံၤန့ၣ် အလီၢ်အိၣ်ဝဲဒၣ်လၢ သးမုၢ်စီဆှံကစၢ် ကမၤစၢၤပှၤ, ဒီးကလဲၤတၢ်ဒီးပှၤတုၤအကတၢၢ်အံၤန့ၣ် စ့ၢ်ကီးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ လၢပဝဲလၢမုၢ်မဆါနၣ်ရံၣ်ညါအံၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်စ့ၢ်ကီး ဖဲကစၢ်သးဘိယ့ၣ်ၡူးခရံာ် မၤတၢ်သးခုကစီၣ်လၢဟီၣ်ခိၣ်လၢ 5 နံၣ်အတီၢ်ပူၤန့ၣ် သးမုၢ်စီဆှံအိၣ်ဒီးအီၤ, ဒ်တၢ်ဟ့ၣ်လၢ အိၣ်ဂၢၢ်ဆိးကျၢၤလၢအတၢ်ဖံးတၢ်မၤကိးဆၢကိးကတီၢ်ဒဲးန့ၣ်လီၤ. ယွၤတၢ်ဟ့ၣ်အံၤ မ့ၢ်စ့ၢ်ကီးတၢ်ဟ့ၣ်လၢအိၣ်ဂၢၢ်ဆိးကျၢၤလၢ ပဝဲလၢပမ့ၢ်အဖိကိးဂၤဒဲးအဂီၢ်န့ၣ်လီၤ. တဘျီဘျီ ဖဲလၢတၢ်တူၢ်ဘၣ် တၢ်သူၣ်အုးသးအုး မၤလီၤပံာ်သးမုၢ်စီဆှံဒီး ပဆိကမိၣ်လၢ သးမုၢ်စီဆှံတအိၣ်ဒီးပှၤလၢၤဘၣ်. နီၢ်နီၢ်တခီ ဒ်သိးပကဟါမၢ်ဒီး ပကပှဲၤက့ၤဒီးတၢ်နာ်အဂီၢ်အံၤန့ၣ် မ့ၢ်ဒၣ်သးမုၢ်စီဆှံ မၤတၢ်လၢပပူၤ ဒ်အမ့ၢ်တၢ်ဟ့ၣ်လၢအတလီၤတူာ်လီၤကာ်အသိးန့ၣ်လီၤ. တၢ်ဂ့ၢ်ယဲၢ်မံၤတမံၤဒီးအကတၢၢ်တမံၤလီၤ. သးမုၢ်စီဆှံမ့ၢ်ပၢ်ကစၢ်အတၢ်ဟ့ၣ်လၢ အလၢဝဲပှဲၤဝဲဒီးတၢ်စိတၢ်ကမီၤလၢအဖိတဖၣ်အဂီၢ်န့ၣ်လီၤ. သးမုၢ်စီဆှံမ့ၢ်ပၢ်ကစၢ်အတၢ်ဟ့ၣ်လၢ အလၢဝဲပှဲၤဝဲဒီးတၢ်စိတၢ်ကမီၤလၢအဖိတဖၣ်အဂီၢ်န့ၣ်လီၤ. ဖဲလၢစီၤပီလူးကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်စီၤတံၤမသ့း ပာ်ဖျါထီၣ်ဝဲဒၣ် 2 တံၤမသ့း အဆၢဒိၣ် 1 အဆၢဖိ 7 န့ၣ်, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသူၣ်တမ့ၢ်ဘၣ်. မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. ယွၤအစိကမီၤအိၣ်ဖျါလၢပပူၤ, ဖဲပအၢၣ်လီၤပသးဒ်ပမ့ၢ်ပှၤဂံၢ်စၢ်ဘါစၢ်တဂၤအသိး, ဒီးယွၤအဘျုးအဖှိၣ်အိၣ်လၢဝဲပှဲၤဝဲလၢပဂီၢ်. 2 ကရံၣ်သူး အဆၢဒိၣ် 12 အဆၢဖိ 9 တုၤလၢ 10 န့ၣ်တဲဝဲဒၣ်, ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယစိယကမီၤလၢထီၣ်ပှဲၤထီၣ်လၢ တၢ်အဂံၢ်စၢ်ဘါစၢ်အပူၤလီၤ. မၤသးဒ်န့ၣ်ဒီး ဒ်သိးခရံာ်အစိကမီၤကအိၣ်ကဆိးလၢယလိၤ, ဒီးယသးခု, ဒီးယကပာ်ယသးကဖၢလၢလၢယဂံၢ်စၢ်ဘါစၢ်အဃိလီၤ. မၤသးဒ်န့ၣ်ဒီး ဘၣ်ယသးလၢယဂံၢ်စၢ်ဘါစၢ်အပူၤ, လၢတၢ်မၤယၤတြီတပါအပူၤ, လၢတၢ်ဖှီၣ်တၢ်ယာ်အပူၤ, လၢတၢ်မၤအၢမၤသီယၤအပူၤ, လၢတၢ်ကီတၢ်ခဲအပူၤ, လၢခရံာ်အဃိလီၤ. အဂ့ၢ်ဒ်အံၤ, တုၤယဂံၢ်စၢ်ယဘါစၢ်ဒီး ယအိၣ်ဒီးယစိယကမီၤလီၤ. သးမုၢ်စီဆှံ ဟ့ၣ်စိဟ့ၣ်ကမီၤပှၤလီၤ. ဖဲလၢပအိၣ်ဝဲဒၣ်ဒီးတၢ်ဂံၢ်စၢ်ဘါစၢ်တၢ်တလၢတပှဲၤအပူၤဒၣ်လဲာ်န့ၣ်, ပၢ်ကစၢ်အတၢ်ဟ့ၣ်လၢအမ့ၢ်ဝဲဒၣ်သးမုၢ်စီဆှံကစၢ်ဝဲအံၤန့ၣ်, ဟ့ၣ်ဂံၢ်ဟ့ၣ်ဘါပှၤ, အိၣ်ဒီးပှၤ, လဲၤတၢ်ဒီးပှၤ, ပၢပှၤ, ဒ်သိးဒီးပကတုၤဃီၤဝဲဒၣ်ဆူတၢ်အကတၢၢ်လၢအမ့ၢ်ဝဲဒၣ်တၢ်လၢတၢ်ပှဲၤန့ၣ်လီၤ. ပအိၣ်ဂံၢ်အိၣ်ဘါလၢသးမုၢ်စီဆှံအစိကမီၤအပူၤလီၤ. လၢဟီၣ်ခိၣ် တၢ်မနုၤမးမၤစၢၤပှၤ, ဟ့ၣ်စိဟ့ၣ်ကမီၤပှၤတသ့ဘၣ်. ဒ်သိးဖိငါပပာ်ဖျါပာ်ဖျါလီၤ တၢ်ကူၣ်ဘၣ်ကူၣ်သ့ မ့ၢ်အကါဒိၣ်, ဘၣ်ဆၣ်ဒီးဟ့ၣ်ပှၤအာမခံချက်တန့ၢ်ဘၣ်. ကျိၣ်စ့မ့ၢ်တၢ်အကါဒိၣ်, ဘၣ်ဆၣ်ဒီးတမ့ၢ်တၢ်လၢတၢ်ပှဲၤဘၣ်. တၢ်ရ့လိာ်ပသးလၢအဂ့ၤစ့ၢ်ကီးမ့ၢ်တၢ်အကါဒိၣ်, ဘၣ်ဆၣ်ဒီးဖဲလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် တထံၣ်သ့ၣ်ညါ ပတၢ်သ့ၣ်တဖၣ်ခဲလၢာ်ဘၣ်. ထဲဒၣ်သးမုၢ်စီဆှံအစိကမီၤ, ဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်စိဟ့ၣ်ကမီၤပှၤ, သ့ဝဲမ့ၢ်လၢယွၤအတၢ်ဟ့ၣ်လၢအလၢဝဲပှဲၤဝဲဒီးတၢ်စိတၢ်ကမီၤအဃိလီၤ. တၢ်ကတိၤလၢခံ, စီၤပီလူးကတိၤထီၣ်ဝဲခီဖျိအတၢ်လဲၤ တၢ်ကွၢ်ဆၢၣ်မဲာ်တဖၣ်အပူၤဒီးစံးဝဲဒၣ်, ဖဲဖံလံးပံးအဆၢဒိၣ် 4 အဆၢဖိ 13, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. တၢ်ကတိၤအံၤန့ၣ်တမ့ၢ် ဟဲခီဖျိလၢ ပှၤတယာ်ဆိကမိၣ် တၢ်ဖးဒိၣ်တဂၤအထးခိၣ်ဘၣ်. မ့ၢ်တၢ်လဲၤခီဖျိလၢအနီၢ်ကစၢ်ဒၣ်ဝဲ ထံၣ်ဝဲနာ်ဝဲ, ခရံာ်ဟ့ၣ်အီၤဂံၢ်ဘါလၢတၢ်မၤတၢ်တမံၤလၢ်လၢ်လၢ တၢ်လဲၤခီဖျိတမံၤဘၣ်တမံၤအပူၤန့ၣ်လီၤ. လၢတၢ်အံၤအဃိ, လၢယွၤဂံၢ်ဘါအပူၤန့ၣ် ပကလဲၤခီဖျိတၢ်ကွၢ်ဆၢၣ်မဲာ်, တၢ်လၢအမၤပျံၤပှၤ, မုၣ်ကီၤလံၢ်အတၢ်မၤယံၤပှၤဒီးယွၤ, ဂုာ်ဟံးန့ၢ်မူဒါဒီးတၢ်ခွဲးတၢ်ယာ် လၢပအိၣ်သ့ၣ်တဖၣ်အံၤန့ၣ်, ပကဘၣ်မၤနၢၤအီၤအဂီၢ်န့ၣ် ထဲဒၣ်သးမုၢ်စီဆှံအစိကမီၤ ဟ့ၣ်ဂံၢ်ဟ့ၣ်ဘါပှၤသ့န့ၣ်လီၤ. ကစၢ်သးဘိယ့ၣ်ၡူးခရံာ် ဟဲစိာ်န့ၢ်ပှၤယွၤအဂံၢ်အဘါ လၢပတၢ်အိၣ်မူအပူၤဒီး နာ်အီၤဒီးပိာ်အခံတက့ၢ်. တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢဃာ်တၢ်နာ်န့ၣ်လံ. ပကလဲၤသကိးတၢ်တုၤအကတၢၢ် လၢတၢ်အိၣ်ဂံၢ်အိၣ်ဘါလၢခရံာ်အပူၤ, လၢသးမုၢ်စီဆှံအတၢ်စိတၢ်ကမီၤ အတၢ်မၤစၢၤပှၤလၢပဝဲကိးဒံနီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.